ဆူအိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးသ့ၣ်, တနံၤညါအံၤဒုး ပတမၤလိကစၢ်ယွၤအကလုၢ်ကထါဘၣ်, ဒီးတနံၤညါအံၤဒုး ပတတဲစ့ၢ်ကီးကစၢ်ယွၤအကလုၢ်ကထါဘၣ်. ဘၣ်ဆၣ်သနာ်က့ တနံၤညါအံၤတၢ်လၢယအဲၣ်ဒိးတဲန့ၣ်မ့ၢ်ဝဲဒၣ်လၢ တၢ်ဂ့ၢ်လၢယကဲထီၣ်ခရံာ်ဖိအဂ့ၢ်အကျိၤန့ၣ်လီၤ. ဘၣ်မနုၤအဃိလဲၣ် ယၤန့ၣ် ယတဟဲလီၤစၢၤလၢပှၤခရံာ်ဖိဘၣ်, ဒီးယမိၢ်ယပၢ်ယပုၢ်ယဝဲၢ်ယဘူးယတံၢ်သ့ၣ်တဖၣ်န့ၣ် တမ့ၢ်ပှၤခရံာ်ဖိဘၣ်. အဃိဒီးတနံၤညါအံၤ ယအဲၣ်ဒိးအုၣ်ယသး မ့တမ့ၢ်ယအဲၣ်ဒိးတဲဖျါထီၣ် တၢ်ဂ့ၢ်လၢယကဲထီၣ်ခရံာ်ဖိအဂ့ၢ်အကျိၤန့ၣ်လီၤ. ဒီး ယဒိၣ်ထီၣ်ဘၣ်ဒီးယမိၢ်, ဒီးပအိၣ်တၢ်လီၢ်တၢ်ကျဲလဲၣ်န့ၣ်ဒီးပှၤဘျၢထံတအိၣ်ဘၣ်. ဒီးလၢခံက့ၤဒီး ခီဖျိလၢယထီၣ်ကၠိယမၤလိတၢ်ဒီး ယဟဲလီၤဝဲဒၣ်လၢဒဲကဝီၤပူၤန့ၣ်လီၤ. ဒီးအိၣ်လၢဒဲကဝီၤပူၤဒီး အါတက့ၢ်ပထံၣ်ဘၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ဘူၣ်ထီၣ်ဘါယွၤလၢမုၢ်အိၣ်ဘှံးနံၤန့ၣ်လီၤ. ဘၣ်ဆၣ်သနာ်က့ ယၤအံၤန့ၣ် ယအိၣ်ဒီးယသကိးတနီၤသနာ်က့ ယတလဲၤတုၤလၢကၠိဘါယွၤနီတဘျီဘၣ်. ဒီးယတလဲၤဘူၣ်လဲၤဘါနီတခါနီတတီၤဘၣ်. အါတက့ၢ်ဒီးယအိၣ်ဒၣ်လၢဟံၣ်လၢဃီဒီးဂဲၤလိာ်ခိၣ်ဂဲၤလိာ်ကွဲဒ်န့ၣ်လီၤ. ဒ်ပှၤသးစၢ်တဂၤအသိး ဒီးတဆီဒီးတဆီန့ၣ်န့ၣ် ဘၣ်ဃးလၢတၢ်နာ်က့ၤကစၢ်ယွၤအဂ့ၢ်အကျိၤမ့ၢ်ဂ့ၤ, ဘၣ်ဃးလၢယအဲၣ်ဒိးဘူၣ်တၢ်ဘါတၢ်စ့ၢ်ကီးန့ၣ် တနုာ်လီၤလၢယသးပူၤနီတမံၤဘၣ်. ဒီးပမ့ၢ်တဲလၢဖုၣ်န့ၣ် ဖဲလၢယကဖျိထီၣ်ကၠိတနံၣ် ဖဲလၢယအိၣ်ဒၣ် 12 တီၤ ဘူးလၢပကဖျိထီၣ်ကၠိတနံၣ်န့ၣ်န့ၣ် ယသးလၢအဲၣ်ဒိးဘါယွၤန့ၣ်ဟဲအိၣ်ထီၣ်ဝဲဒၣ်, ဒီးယသးလၢအဲၣ်ဒိးဘါထုကဖၣ်န့ၣ် ဟဲအိၣ်ထီၣ်ဝဲဒၣ်. ဒီးစးထီၣ်ဖဲန့ၣ်န့ၣ် ယစးထီၣ်ကးလၢယသကိးတနီၤ, မနုၤအဃိယသကိးတနီၤန့ၣ် အိၣ်ဒၣ်တၢ်ဘူၣ်တၢ်ဘါကလုာ်ကလုာ်, အဃိဒီးယကးဒၣ်ဝဲသ့ၣ်ကိးနီၢ်ဂၤဒဲး တဲယၤတၢ်ဘူၣ်တၢ်ဘါတၢ်စူၢ်တၢ်နာ်န့ၣ်ဂ့ၤလီၤ, ကွၢ်ဖဲနကနၣ်တခါန့ၣ်အဂ့ၤလီၤ. ဒီးဖဲန့ၣ်ဝံၤအလီၢ်ခံန့ၣ်န့ၣ် ယမၤတၢ်ဆၢတဲာ်တဘၣ်ဘၣ်, အဃိဒီးယဘၣ်နာ်ဖဲလဲၣ်တခါလဲၣ် ယတသ့ၣ်ညါဘၣ်. ဒီးဖဲန့ၣ်န့ၣ်ဒီး အခီၣ်ထံးတနွံန့ၣ် ယစးထီၣ်ဘါထုကဖၣ်, ဒီးယဘါထုကဖၣ်ဒ်သိးဒီးယမိၢ် ယနၢ်ဟူဘၣ်လၢယမိၢ်ဘါထုကဖၣ်ဝဲဒၣ်, ဒီးဘါထုကဖၣ်ဒ်ပှၤမုၢ်ဆ့ၣ်မုၢ်ဂီၤဒ်သိးပှၤခရံာ်ဖိလီၤ. ဘၣ်ဆၣ်သနာ်က့အကတၢၢ်အီၤန့ၣ် တမ့ၢ်လၢခရံာ်အမံၤဘၣ်. ဒီးယဘါထုကဖၣ်တနွံဝံၤအလီၢ်ခံ, ဒီးတနွံဝံၤအလီၢ်ခံန့ၣ် ယတဒိးန့ၢ်တၢ်သးမံဘၣ်. ယတဒိးန့ၢ်တၢ်သးမံဘၣ်ဒီး ယစးထီၣ်ဘါထုကဖၣ်က့ၤဒ်သိးပှၤခရံာ်ဖိ, ဘၣ်မနုၤအဃိယဘါထုကဖၣ်သ့လၢယနီၢ်ကစၢ်အကျိာ်န့ၣ် ယမၤကတၢၢ်အီၤလၢခရံာ်အမံၤသ့, ယနၢ်ဟူဘၣ်လၢပသမူသကိးသ့ၣ်တဖၣ်ဘါထုကဖၣ်ဝဲမ့ၢ်ဂ့ၤ, ပနၢ်ဟူလၢပသရၣ်မုၣ်သ့ၣ်တဖၣ်ဘါထုကဖၣ်ဝဲမ့ၢ်ဂ့ၤ အဃိန့ၣ်ဒီး တၢ်ဆၢကတီၢ်ဖဲန့ၣ် ယစးထီၣ်ဘါထုကဖၣ်ဒီးလၢမုၢ်နၤခီန့ၣ် ယစးထီၣ်မံမီၢ်တၢ်ဂ့ၢ်တၢ်ကျိၤ ဘၣ်ဃးလၢတၢ်စူၢ်တၢ်နာ် ဘၣ်ဃးလၢအိၣ်ဒီးစိကမီၤအဂ့ၢ်အကျိၤ, ဒီးဖဲန့ၣ်အဆၢကတီၢ်ဒီး ယသကိးဟ့ၣ်ယၤလံာ်စီဆှံတဘ့ၣ်, လံာ်စီဆှံတခါန့ၣ်အိၣ်ဒၣ်အဆံးဆံးဖိလီၤ, အိၣ်ဝဲဒၣ် လံာ်စီဆှံအသီတကတြူၢ်ဒီးလံာ်ထါစံးထီၣ်ပတြၢၤပှဲၤန့ၣ်လီၤ. ဒီးယစးထီၣ်ဖးလံာ်စီဆှံမး, ယစးထီၣ်ဖးလံာ်စီဆှံတဆီတဆီဒီး ယတနၢ်ပၢၢ်နီတခါဘၣ်. မ့မ့ၢ်ပှၤကညီကျိာ်ဒီး ယဖးအီၤဘျ့ဘျ့ဂ့ၤဂ့ၤလီၤမး, သနာ်က့န့ၣ် ယတနၢ်ပၢၢ်ခီပညီနီတခါဘၣ်, အဝဲတဲတၢ်ဂ့ၢ်မနုၤမနုၤ. အဃိဒီး ယစးထီၣ်ဖးဝဲဒၣ်လံာ်စီဆှံတဆၢအဃိဒီး ယကဖးပျးသုဝဲဒၣ်ခဲန့ၣ်အံၤ, အဝဲအံၤမ့ၢ်လံာ်စီဆှံတဆၢလၢယဖးအခီၣ်ထံးဒီးယနၢ်ပၢၢ်အီၤဖဲအကြၢးမးနီၤ, အဃိဒီးယကဖးပျးသုဝဲဒၣ် ကိးဒံကိးနီၢ်ဂၤဒဲးခဲအံၤမးနီၤ. လံာ်ထါစံးထီၣ်ပတြၢၤအယုၢ် 86 ဆၢဖိ 1 တုၤလၢ 9, စီၤဒၤဝံးအတၢ်ထုကဖၣ်. ဒိကနၣ်ယွၤဧၢ, ကနၣ်ယကလုၢ်တက့ၢ်. အဂ့ၢ်ဒ်အံၤ, ယဘၣ်နးဘၣ်ဖှီၣ်ဒီးယဖှီၣ်န့ၢ်ယၤကဲလီၤ. အံးလီၤကွၢ်လီၤယၤတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤလၢအယူးယီၣ်ယွၤလီၤ. ယကစၢ်နၤဧၢ, အုၣ်က့ၤခီၣ်က့ၤနခ့နပှၤလၢအသန့ၤအသးလၢနၤတက့ၢ်. သူၣ်ကညီၤသးကညီၤယၤတက့ၢ်, ကစၢ်ဧၢ. အဂ့ၢ်ဒ်အံၤ, ယကိးထီၣ်နၤကိးမုၢ်နံၤမုၢ်နၤဒဲးလီၤ. မၤခုနခ့နပှၤအသးတက့ၢ်. အဂ့ၢ်ဒ်အံၤ, ယကစၢ်ဧၢ, ယစိာ်ထီၣ်ယသးဆူနၤလီၤ. အဂ့ၢ်ဒ်အံၤ, ယွၤဧၢ, နဲဒၣ်အံၤနမ့ၢ်တၢ်ဂ့ၤ, ဒီးနပျၢ်ကွံာ်တၢ်ညီ ဒီးနဘျုးနဖှိၣ်အါဝဲလၢကယဲၢ်ပှၤလၢအကိးထီၣ်နၤခဲလၢာ်အဂီၢ်လီၤ. ယွၤဧၢ, ကနၣ်ယတၢ်ထုကဖၣ်ဒီး ဒိကနၣ်ယဃ့ကညးတၢ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအမုၢ်တနံၤန့ၣ် ယကိးထီၣ်နၤလီၤ. အဂ့ၢ်ဒ်အံၤ, နကစံးဆၢယၤလီၤ. ကစၢ်ဧၢ, လၢကစၢ်တဖၣ်အကျါန့ၣ် ပှၤဒ်နၤအသိးတအိၣ်ဘၣ်, ဒီးဒ်နမၤတၢ်အသိးန့ၣ် တအိၣ်ဘၣ်နီတဂၤဘၣ်. ကယဲၢ်ပှၤကလုာ်တဖၣ်လၢနတ့လီၤအီၤခဲလၢာ်ကဟဲ, ဒီးဘူၣ်ထီၣ်ဘါထီၣ်နၤလၢနမဲာ်ညါလီၤ. ကစၢ်ဧၢ, ဒီးကမၤလၤကပီၤနမံၤလီၤ. အဂ့ၢ်ဒ်အံၤ, နမ့ၢ်တၢ်အဒိၣ်, ဒီးမၤတၢ်လီၤလးလီၤ. နမ့ၢ်ယွၤတဂၤဃီလီၤ. နဲၣ်လိယၤလၢနကျဲတက့ၢ်, ယွၤဧၢ, ယကလဲၤတၢ်လၢနတၢ်မ့ၢ်တၢ်တီအပူၤလီၤ. ဘူးဒီးယသးလၢယကပျံၤနမံၤတက့ၢ်. ယွၤယကစၢ်ဧၢ, ယစံးထီၣ်ပတြၢၤနမံၤလၢယသးဒီဖျၢၣ်ညါ, ဒီးယကမၤလၤကပီၤနမံၤလီၤထူလီၤယိာ်လီၤ. အဂ့ၢ်ဒ်အံၤ, နမၤဘျုးမၤဖှိၣ်ယၤဒိၣ်မး, ဒီးနမၤပူၤဖျဲးယၤလၢပျုၤယိာ်အပူၤလီၤ. ယွၤဧၢ, ပှၤပာ်ထီၣ်ထီအသးတဖၣ်ဂဲၤဆၢထၢၣ်ထီဒါယၤ, ဒီးပှၤမၤပျံၤမၤဖုး ပှၤမၤပျံၤမၤဖုးတၢ်အတၢ်အိၣ်ဖှိၣ်န့ၣ်ဃုယသး, ဒီးတပာ်ဘၣ်နၤလၢအမဲာ်ညါဘၣ်. ဘၣ်ဆၣ်ဒီးနဲဒၣ်ယွၤဧၢ, နမ့ၢ်ကစၢ်တဂၤလၢအသးအိၣ်တၢ်, ဒီးသးကညီၤတၢ်သးထီၣ်ကီဒီးအိၣ်ဒီးအဘျုးအဖှိၣ် တၢ်မ့ၢ်တၢ်တီလၢအဒိၣ်အအါလီၤ. ဃၣ်နသးဆူယအိၣ်ဒီးသးကညီၤယၤတက့ၢ်. ဟ့ၣ်လီၤနဂံၢ်နဘါလၢနခ့နပှၤဒီးအုၣ်က့ၤခီၣ်က့ၤနခ့နပှၤပိာ်မုၣ်အဖိခွါတက့ၢ်. ပာ်တၢ်ပနီၣ်လၢအဂ့ၤအဂီၢ်, တၢ်ဂ့ၤအဂီၢ် ဒီးယၤတက့ၢ်. ဒီးပှၤလၢအသးဟ့ယၤတဖၣ်န့ၣ် ကထံၣ်ဘၣ်ဒီးမဲာ်ဆှးလီၤ. အဂ့ၢ်ဒ်အံၤ, နဲဒၣ်အံၤယွၤဧၢ, နမၤစၢၤယၤ ဒီးမၤမုာ်ထီၣ်က့ၤယၤလီၤ. ဒီးအဝဲအံၤမ့ၢ်ဝဲဒၣ်လံာ်စီဆှံတယုၢ်လၢယဖးအီၤညီနုၢ် ဒီးယဖးအီၤထီဘိ ဖဲလၢတၢ်ဆၢကတီၢ်အဝဲန့ၣ်, ဒီးကိးဟးဒဲးန့ၣ် ယဖးလံာ်စီဆှံဝဲအံၤ, ဒီးယမ့ၢ်တုၤဃီၤယဒၣ်လၢအဆၢဖိလၢအဘူးကတၢၢ်ဖဲန့ၣ်တနီၤန့ၣ် ယပာ်တ့ၢ်ကွံာ်အီၤ, ခီဖျိလၢယဆိကမိၣ်ဒၣ်အီၤဒ်မုၢ်ဆ့ၣ်မုၢ်ဂီၤလၢ အတဲဝဲဒၣ်ယအိၣ်ဒီးဒုၣ်ဒါလၢအဃုယသးသမူ, ဒီးတၢ်ဆၢကတီၢ်ဖဲန့ၣ်ဒီးယဆိကမိၣ်ယဒုၣ်ယဒါတအိၣ်မ့ၢ်နီတဂၤမ့ၢ်ဧၢ န့ၣ်မ့ၢ်နီၤ, အဃိဒီးယဆိကမိၣ်ဒၣ်အီၤလိၤလိၤလီၤ. အဃိဒီးယဖးလံာ်စီဆှံဝဲန့ၣ် တနၤဒီးတနၤတဟါဒီးတဟါ, ဒီးယဘါထုကဖၣ်, ဒီးယကျဲးစၢးဘါထုကဖၣ်လၢတၢ်ခူသူၣ်လၢပှၤတထံၣ်နီတဂၤဘၣ်. ဘၣ်မနုၤအဃိ ယမ့ၢ်ဘါထုကဖၣ်လၢဟါလီၤခီမ့ၢ်ဂ့ၤ လၢမုၢ်ဆါမ့ၢ်ဂ့ၤဒီး ယဘၣ်ယိၣ်လၢပှၤကထံၣ်အဃိဒီး ယမၤအီၤလၢမုၢ်နၤခီလၢပှၤတထံၣ်ဘၣ်. အဃိန့ၣ်ဒီး ယမၤအီၤဒ်န့ၣ် ယမၤအီၤဒီး ပတဲယလဲၣ် ကိးမုၢ်နံၤကိးမုၢ်နၤန့ၣ် ယသးလၢအဲၣ်ဒီးဘူၣ်တၢ်ဘါတၢ်, ယသးလၢအဲၣ်ဒိးဃုကစၢ်ယွၤ, ယသးလၢအဲၣ်ဒိးစူၢ်က့ၤနာ်က့ၤတၢ်န့ၣ် ပမ့ၢ်တဲန့ၣ်အိၣ်ဝဲဒၣ်ပှဲၤပှဲၤဖဲန့ၣ်. ဒီးလၢခံဒီး ပမ့ၢ်တဲလၢအဖုၣ်ဒီးယဖျိထီၣ်ဝဲဒၣ် 12 တီၤ, ယဖျိထီၣ်ဝဲဒၣ် high school ဖဲန့ၣ်လီၤ. ဒီးဖဲန့ၣ်အဝံၤအလီၢ်ခံန့ၣ် ပတဲယလဲၣ် ယလဲၤထီၣ်ကဒီးကၠိဆူအမဲာ်ညါတပတီၢ်, ဆူအမဲာ်ညါတခါလၢပအိၣ်လၢဒဲကဝီၤပူၤန့ၣ် ယလဲၤထီၣ်ဝဲဒၣ် KYLMTC ဖဲန့ၣ်, ဒီးဖဲန့ၣ် 2 နံၣ် ဒီးတချုးလၢယလဲၤထီၣ်ကၠိန့ၣ်န့ၣ် ယဘါထုကဖၣ်တ့ၢ်လၢ ကစၢ်ယွၤဧၢ, တၢ်စူၢ်တၢ်နာ်ဖျဲးတခါဒုးယတသ့ၣ်ညါဘၣ်. အဃိဒီး ကွၢ်ဖဲနဃုထၢန့ၢ်ယၤတခါခါန့ၣ် ဘၣ်လီၤ, ကွၢ်လၢအကမ့ၢ်လီၤ. အကမ့ၢ်တၢ်စူၢ်တၢ်နာ်ဖဲလဲၣ်တခါဖဲလဲၣ်တခါလၢယသကိးတဲယၤဒုးခဲလၢာ်ဂ့ၤလီၤ. အဃိဒီးခဲအံၤယဃုထၢတဘၣ်ဘၣ်. အဃိဒီးကစၢ်ယွၤဧၢ, မၤစၢၤယၤဒုးဃုယၤလၢအဘၣ်တခါန့ၣ်ဒီး ယသးမံလီၤ. ဒီးဒ်န့ၣ် ယပာ်လီၤယသးဒ်န့ၣ်ဒီး ဝံၤတဲဒီး ပမ့ၢ်တဲလၢခံဒီး ယလဲၤထီၣ်ကၠိ, ယလဲၤထီၣ်ကၠိဆူအမဲာ်ညါဘၣ်ဒုး လၢတၢ် 2 နံၣ်အတီၢ်ပူၤန့ၣ်ဒုး ယတဖးကစၢ်ယွၤအကလုၢ်ကထါလၢၤဘၣ်. သးလၢအဲၣ်ဒိးဃုကစၢ်ယွၤမ့ၢ်ဂ့ၤ, သးလၢအဲၣ်ဒိးဘူၣ်ယွၤဘါယွၤမ့ၢ်ဂ့ၤန့ၣ် တအိၣ်စ့ၢ်ကီးဘၣ်. အဃိန့ၣ်ဒီး ပမ့ၢ်တဲတၢ် 2 နံၣ်ဝံၤအလီၢ်ခံဘၣ်န့ၣ် ယဖျိထီၣ်ဝဲဒၣ်ကၠိဝံၤအလီၢ်ခံဘၣ်န့ၣ် ဒ်ပအိၣ်လၢဒဲကဝီၤပူၤဒုး တၢ်ဖံးတၢ်မၤဒုးတအိၣ်ဘၣ်. အါတက့ၢ်ပှၤမ့ၢ်ဖျိထီၣ်ကၠိဖျိထီၣ်ကီးဒီးပှၤမၤတၢ်လၢဒဲကဝီၤပူၤမ့ၢ်ဂ့ၤ, ဒီးပှၤသိၣ်လိအီၤတၢ်မ့ၢ်ဂ့ၤ, ဒီးဖဲန့ၣ်ဒီး ယတသ့ၣ်ညါဘၣ် မ့ၢ်ယကဘၣ်ဆဲးထီၣ်ကဒီးကၠိဆူအမဲာ်ညါတပတီၢ် ယတသ့ၣ်ညါဘၣ်. ဒီးတၢ်ဆၢကတီၢ်ဖဲန့ၣ်ဒီး ယဆၢတဲာ်လီၤယသးလၢ ယကသိၣ်လိတၢ်, ယကကဲသရၣ်တဂၤဒ်န့ၣ်, ဒီး အဝဲလၢဒဲကဝီၤပူၤဒုး ကၠိတဘျုးဖျၢၣ်မးလၢနသိၣ်လိတၢ်သ့မး, သနာ်က့န့ၣ် လီၤဆီဆီန့ၣ် ယအဲၣ်ဒိးလဲၤသိၣ်လိတၢ်လၢ အဝဲတၢ်သးခုကစီၣ်အကၠိဖဲန့ၣ်. အဃိဒီးယလဲၤကးဒီးကၠိခိၣ်သ့ၣ်တဖၣ်ဝံၤဒီးအဝဲတူၢ်လိာ်ယၤ ပမ့ၢ်တဲလၢကျဲတဘိန့ၣ်လီၤ. သနာ်က့အဝဲတဲယၤတခါလၢတချုးလၢ ကၠိစးထီၣ်ဒံးဘၣ်န့ၣ် ကၠိသရၣ်သ့ၣ်တဖၣ်န့ၣ် လီၤဆီဒၣ်ကၠိသရၣ်အသီသ့ၣ်တဖၣ်န့ၣ်မး အဝဲကဘၣ်ထီၣ်မၤလိဝဲဒၣ်လံာ်စီဆှံ 3 နွံ, အဝဲတဲန့ၣ်, ဒီးဖဲန့ၣ်ယလဲၤဒီးယသကိးတဂၤ, ယသကိးဒီးအဝဲအမိၢ်ပၢ်ကဲဝဲဒၣ်သီခါ ပမ့ၢ်တဲလိၤလိၤ, ဒီးပထီၣ်မၤလိတၢ် လၢဂီၤခီ 6 နၣ်ရံၣ်န့ၣ် ပဘၣ်ဘါထုကဖၣ်, ပဘၣ်ဘါထုကဖၣ် 1 နၣ်ရံၣ်ဝံၤဘၣ်ဒီး ပမၤလိတၢ်တုၤလၢဟါလီၤခီ 3 နၣ်ရံၣ်ဘၣ်ဒီး ပဘါထုကဖၣ်ကဒီး 1 နၣ်ရံၣ် ပက့ၤလၢဟံၣ် ဒီးယလဲၤမၤလိတၢ်အသီခီၣ်ထံးဒီး ယဘါထုကဖၣ်တဘၣ်ဘၣ်. ဘၣ်မနုၤပှၤဘါထုကဖၣ် 1 နၣ်ရံၣ် ယဲဒုးယဘါထုကဖၣ်တန့ၢ်ဘၣ်. ယဘါထုကဖၣ်ဖဲ 5 မံးနံးဒီးလီၤဂာ်ဘၣ်ယၤ ယတၢ်န့ၣ် ဟီၣ်ခိၣ်ချၢ ယဘါထုကဖၣ်ဝံၤခဲလၢာ်လီၤ. အဃိဒီးပမ့ၢ်တဲလၢဖုၣ်ဒီး တဆီဘၣ်တဆီ တဆီဘၣ်တဆီ နာ်က့ယကျဲးစၢးမး တသ့ဖဲသ့ ဒ်ယသ့ၣ်ညါအသိး ယကျဲးစၢးဘါထုကဖၣ်, ဒီးပမ့ၢ်တဲလိၤလိၤန့ၣ် တုၤလၢ တၢ်မၤလိပျၢ် 3 နွံဝံၤလီၢ်ခံန့ၣ် ယဘါထုကဖၣ်န့ၣ်တုၤလၢ မံးနံး 30 ပမ့ၢ်တဲလိၤလိၤဒ်န့ၣ်မးနီၤ. အဃိဒီး တဘျီဘျီဖဲလၢယၤဒီးယသကိးန့ၣ်န့ၣ် ပဘါထုကဖၣ်ဒီး ပဝဲဂၤဘါထုကဖၣ်ဝံၤလံ, ပှၤဝဲဂၤဘါထုကဖၣ်တဝံၤဒံးဘၣ်, ပဝဲဒၣ်ပဘါထုကဖၣ်ဝံၤဒီး ပဘါထုကဖၣ်တစဲးဖိဒီးဝံၤဒီး တဘျီဃီပကွၢ်လီၤပမဲာ်ခံဂၤဒီး အဝဲပတဲယၤလဲၣ် ပတဲတၢ်မ့တမ့ၢ်ဟီန့ၣ် ဘၣ်မနုၤဃိလဲၣ် ပဘါထုကဖၣ်မုၢ်န့ၣ် ပှၤအီၣ်တၢ်မး ပှၤအီၣ်မ့ၤမး, အဃိဒီးတဘျီဃီပအီၣ်ခူသူၣ်မ့ၤလၢစပွဲဖီလာ် အဝဲကဲတၢ်လီၤနံၤတခါမး, သနာ်က့ဒီး အဝဲမ့ၢ်တၢ်မ့ၢ်တၢ်တီလၢအကဲထီၣ်သးဒီးယၤမးနီၤ လၢယကဲထီၣ် ယတကဲဒံးဘၣ်ခရံာ်ဖိအဆၢကတီၢ်, ဝံၤအလီၢ်ခံဘၣ်န့ၣ် ပထီၣ်တၢ်မၤလိဝံၤ, ဘၣ်ဒီးယသကိးတဂၤဒီး အဝဲတဲဝဲဒၣ် သးပှဲၤဒုးသးတကဲ သးသိၣ်လိတၢ် သးဟဲမၤတၢ်ဖံးတပ့ၢ်လၢၤဘၣ်, သးမၤတမုာ်လၢၤဘၣ်မး, ပမ့ၢ်တဲလိၤလိၤဒီး မ့ၢ်ဃိသးတအဲၣ်ဒိးဒိးဘျၢထံဘၣ်. ပဝဲဒၣ်ခံဂၤန့ၣ် ပတကဲပှၤဘျၢထံနီတဂၤဘၣ်. သနာ်က့န့ၣ် ကၠိတၢ်သိၣ်တၢ်သီအိၣ်တခါ တၢ်သးခုကစီၣ်အကၠိတၢ်သိၣ်တၢ်သီအိၣ်တခါလၢကၠိသရၣ်သ့ၣ်တဖၣ်န့ၣ် ဘၣ်မၤလိလံာ်စီဆှံဝံၤဘၣ်န့ၣ် အဝဲကဘၣ်ဒိးစူၢ်ဒိးဘျၢမး. ဘၣ်မနုၤဃိပှၤကၠိဖိတနီၤနီၤန့ၣ် အဝဲသ့ၣ်လံာ်စီဆှံဒီးပှၤကၠိဖိတနီၤန့ၣ် မ့ၢ်သံကွၢ်တၢ်လၢနၤန့ၣ် နမ့ၢ်တနၢ်ပၢၢ်လံာ်စီဆှံန့ၣ် ကစံးဆၢဒ်လဲၣ်. ကၠိသရၣ်အဝဲကၠိခိၣ်တဲပှၤ အဃိဒီး ပမ့ၢ်တဲလၢအဖုၣ်န့ၣ်န့ၣ် အဝဲယသကိးန့ၣ် ဝဲဟးထီၣ်ကွံာ် အဝဲတသိၣ်လိတၢ်လၢၤဘၣ်. မ့မ့ၢ်ယၤအီၤန့ၣ် ယပာ်လီၤယသး ယကမၤကိးမံၤဒဲးလီၤ. ဒ်သိးဒီးကၠိတၢ်သိၣ်တၢ်သီအိၣ်န့ၣ် ယကမၤသနာ်က့ ဘျၢထံန့ၣ် ယတမၤဘၣ်. ဒီးယဆိကမိၣ် အဝဲကၠိခိၣ်မ့ၢ်ဂ့ၤ ကၠိအပှၤဘၣ်မူဘၣ်ဒါမ့ၢ်တဲယၤနၤအံၤ နဘျၢထံဝံၤလၢ် ယကတဲအီၤလၢယဘျၢထံဝံၤလံ, ယကကးကိးမး ပမ့ၢ်တဲလၢကျဲသီတဘိဒီး ဒီးလၢခံဝဲန့ၣ် ကၠိစးထီၣ်, ကၠိစးထီၣ်ဘၣ်န့ၣ်န့ၣ် ကၠိသရၣ်မုၣ်အကျါတဂၤဒီး အဝဲသ့ၣ်ညါယၤမး, အဝဲသ့ၣ်ညါယၤလၢယတဟဲလီၤစၢၤလၢပှၤခရံာ်ဖိဘၣ်, ဒီးယမိၢ်ယပၢ်န့ၣ်တကဲဝဲဒၣ်ပှၤခရံာ်ဖိဘၣ်. အဃိဒီးအဝဲလဲၤတဲဘၣ်ကၠိခိၣ်တဘျီ, ကၠိခိၣ်တဲဝဲဒၣ် ဒီးခိးကွၢ်, အဝဲတဲဘၣ်ခံဘျီ, ပမ့ၢ်တဲလၢခံန့ၣ် ကၠိခိၣ်ဒီး ပမၤဝဲဒၣ် appointment ဝဲဒီးကၠိခိၣ်န့ၣ် အဝဲမၤဝဲဒၣ် တၢ်ဆၢကတီၢ်ဝဲကိးဒၣ်သရၣ်ဒိၣ်, သရၣ်ဒိၣ်ပှဲၤစံမး, ဒီးသရၣ်ဒိၣ်တဂၤန့ၣ်ဒုး ယတသ့ၣ်ညါအီၤလၢၤဘၣ်, ယသ့ၣ်ညါလၢအဝဲလဲၤလၢ Canada မးနီၤ, ခဲအံၤအအိၣ်လၢ Canada မးနီၤ, အဃိဒီးယတသ့ၣ်ညါအီၤလၢၤဘၣ်, အဃိဒီးပမၤတၢ်မုၢ်နံၤမုၢ်သီဒီး ပန့ၢ်ကၠိသရၣ်လၢအဘျၢထံန့ၣ်အိၣ်ဝဲဒၣ် ခံဂၤယၤတဂၤ ယသကိးတဂၤ, ယသကိးဒီးအဝဲဟဲလီၤစၢၤလၢပှၤခရံာ်ဖိလီၤမး, အမိၢ်ပၢ်က့ခရံာ်ဖိဒီးအဝဲတမ့ၢ်တၢ်ကီတၢ်ခဲလၢာ်ဂီၢ်ဘၣ်. အဃိဒီးမုၢ်တနံၤဖဲလၢပမၤတၢ် appointment ပမ့ၢ်တဲတၢ်သ့ၣ်ဆၢဖးကဒီးလၢပကဘျၢထံလၢယဂီၢ်န့ၣ် ယတအဲၣ်ဒိးဘျၢထံဘၣ်. ဘၣ်မနုၤအဃိယတအဲၣ်ဒိးဘျၢထံလဲၣ်န့ၣ် ဖဲလၢယထီၣ်မၤလိဝဲဒၣ်လံာ်စီဆှံ 3 နွံအဆၢကတီၢ်န့ၣ် ဖျါဒၣ်လၢနမ့ၢ်စူၢ်က့ၤနာ်က့ၤတၢ် နမ့ၢ်ကဲထီၣ်ခရံာ်ဖိန့ၣ် တၢ်ကီတၢ်ခဲနအိၣ်မူဒ်သိးပှၤဂုၤပှၤဂၤတသ့လၢၤဘၣ်, နဘၣ်ညိကွံာ်ဟီၣ်ခိၣ်, နဘၣ်မၤဖျါလၢယဂီၢ်န့ၣ်ဃံမး, အဃိဒီးယတအဲၣ်ဒိးဒိးဘျၢထံဘၣ်လၢတၢ်ဂ့ၢ်ဝဲန့ၣ် အဃိဒီးပမ့ၢ်တဲလိၤလိၤဒီးလၢခံဒီး ယဘၣ်ဘျၢထံလီၤ. ယတအဲၣ်ဒိးဘျၢထံနာ်က့ ယကဘၣ်ဘျၢထံလီၤမး, တၢ်ပမ့ၢ်ယဘျၢဘၣ်န့ၣ် ပမ့ၢ်တဲလိၤလိၤဒီး ပမ့ၢ်တဲလိၤဒီး ယဘျၢ, ပဘျၢထံတၢ်တကိးခံဂၤန့ၣ်, ယဘျၢထံဝံၤဘၣ်န့ၣ် ယဟးထီၣ်ဆူ ပမ့ၢ်တဲန့ၣ်မး နဘျၢထံဝံၤဒီး သရၣ်ဒိၣ်ထုးထီၣ်ကွံာ်နၤ, သရၣ်ဒိၣ်ထုးထီၣ်ကွံာ်နၤလၢ တၢ်ချၢဘၣ်န့ၣ် ပှၤဒုးမၤဒီးခိၣ်ဖဲးဝဲပှၤသးဝံၣ်တၢ်, ဒီးယတူၢ်ဘၣ်အၢ တခါတလီၤဆီမး အဒ်သိးသိးလီၤမး, အဒ်သိးသိးလီၤမး ကွၢ်လၢယတဟဲလီၤထံကျါဒီး ခဲအံၤယဟးထီၣ်ထံကျါဝံၤလံ, အတလီၤဆီမးနီၤ. အဃိဒီး ယအဲၣ်ဒိးတဲတမံၤန့ၣ် ယဒိးဘျၢထံန့ၣ် ဖဲလၢ 2007 မးနီၤ, 2007 လါယူၤ 22 သီ ဟါလီၤခီ တနၣ်ရံၣ် 25 အကဲဒၣ်မုၢ် 5 နံၤန့ၣ်မး အကဲယဘျၢထံမးနီၤ. အဃိဒီးယတိၢ်န့ၢ်အီၤဘၣ်ဒံး, လါယူၤ 22 သီ 2007 န့ၣ် ခဲဒ်အိၣ်လံဝဲဒၣ် 2007 အိၣ်လံ တဘျုးနံၣ်လံမး, အိၣ်လံ 2007 အတုၤခဲဒ်အိၣ်လံ နံၣ် 10 ဘျဲၣ်, နံၣ် 10 ဘျဲၣ်လံမးနီၤ, 13 နံၣ်, ကိးထဲ 13 နံၣ်မးနီၤ. အဃိဒီး မ့မ့ၢ်လၢနီၢ်သူၣ်နီၢ်သးဒီးယၤ ယကဲပှၤ 13 နံၣ်လံမးနီၤ တဂၤ. အဃိန့ၣ်ဒီး ပမ့ၢ်တဲလိၤလိၤဒီး ယဘျၢထံဝံၤလံ, ဒီးယအိၣ်ဝဲဒၣ်လၢ ပတဲန့ၣ်ဘၣ်လၢဟံၣ်ဒွဲမး လၢ border လၢဟံၣ်ဒွဲဒီး ဖဲန့ၣ်ဒီး ဟံၣ်ဒွဲခိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်ဘၣ်မ့ၢ်ပှၤလၢအဲၣ်ထူအဲၣ်ယွၤ, ဒီးယစံးဘျုးဘၣ် ကစၢ်ယွၤအသီတခါလၢ ဖဲလၢယဒိးဘျၢထံဝံၤန့ၣ် ညီနုၢ် အါတက့ၢ်န့ၣ် ယအိၣ်ဘူးဘၣ်ဒီးပှၤလၢအဲၣ်ထူအဲၣ်ယွၤ, ယရ့ဘၣ်သမူသကိးလၢပှၤလၢအဲၣ်ထူအဲၣ်ယွၤမး, အဃိန့ၣ်မ့ၢ်တၢ်ဂ့ၤလၢယဂီၢ်တခါမးနီၤ. ဝံၤလီၤခံ ယလဲၤအိၣ်လၢဟံၣ်ဒွဲဘၣ်န့ၣ် လၢဂီၤခီန့ၣ် ပလဲၤဘါထုကဖၣ်ကိးဂၤဒဲး, ဟါလီၤခီတချုး ပမံဘၣ်ဘါထုကဖၣ် ကိးနီၢ်ဂၤဒဲးလီၤမး. ဒီးတဂီၤန့ၣ် ယဘါထုကဖၣ်, ယလဲၤဘါထုကဖၣ်လၢဂီၤခီ ပလဲၤဒၣ်ခဲလၢာ် ပဘါထုကဖၣ်ဒီး ဖဲန့ၣ်ယသးတခါန့ၣ်ဟဲလီၤ ယမဲာ်ထံလီၤဒီးယဟီၣ်ဝဲတဂၤန့ၣ်, ယဟီၣ်တဂၤမးန့ၣ် လၢယသးပူၤန့ၣ် ကစၢ်ယွၤတဲဘၣ်ယၤ အဝဲ ယစံးဆၢနတၢ်ထုကဖၣ်လံ. ပှၤယတဲဘၣ်ကစၢ်ယွၤ ယဘါထုကဖၣ် နစံးဆၢယတၢ်ထုကဖၣ်ဖဲလဲၣ်. ပှၤကစၢ်ယွၤတဲဘၣ်ယၤ နသ့ၣ်နီၣ်ဒံးဧါ, လၢနအိၣ် 12 တီၤအခါန့ၣ် နသံကွၢ်ယၤ, နမၢယၤလၢ ယကဃုထၢန့ၢ်နၤ တၢ်ဘူၣ်တၢ်ဘါ တၢ်စူၢ်တၢ်နာ်လၢအမ့ၢ်အတီတခါလီၤ. ဒီးဖဲန့ၣ်န့ၣ် ယသ့ၣ်နီၣ်တက့ၢ် အိ လၢညါကယအိၣ် 12 တီၤခါန့ၣ် ယတဲဘၣ်ကစၢ်ယွၤဒီးအမ့ၢ်, အဝဲယတဲဘၣ်ကစၢ်ယွၤဧၢ, တၢ်စူၢ်တၢ်နာ်န့ၣ်အိၣ်ဒီဒူၣ်မး, ယကဃုထၢဖဲလဲၣ်တခါ ယတသ့ၣ်ညါဘၣ်. အဃိန့ၣ် မၤန့ၢ်ယၤလၢအဘၣ်တခါန့ၣ် ဝံၤလီၤ ယသးမံလီၤကွၢ်လၢကမ့ၢ်လီၤ. ဒီးဖဲန့ၣ်ယသ့ၣ်နီၣ်လီၤ ကစၢ်ယွၤစံးဆၢယတၢ်ထုကဖၣ် ကစၢ်ယွၤဒုးသ့ၣ်နီၣ်လီၤယၤခဲအံၤ ဒီးဖဲန့ၣ်ဝံၤအလီၢ်ခံဒီး ဘၣ်ဃးလၢယတၢ်စူၢ်တၢ်နာ် ယတၢ်နာ်က့ၤကစၢ်ယ့ၣ်ၡူးခရံာ်န့ၣ် ယအိၣ်ဒီးတၢ်သူၣ်မံသးမုာ်မး. ဘၣ်မနုၤအဃိတချုးလၢ ကစၢ်ယွၤတဲဘၣ်ယၤခီၣ်ထံးန့ၣ် ယဒိးဘျၢထံဝံၤအလီၢ်ခံ စှၤသီန့ၣ်န့ၣ် ယတၢ်သူၣ်မံသးမုာ်တအိၣ်ဘၣ်မး ခီဖျိလၢဘၣ်မနုၤဃိလၢယဘၣ်ဘျၢထံလဲၣ်. ယသကိးလၢညါကဂၤန့ၣ်ဒီးအဝဲ ဟးဒီးအဝဲတလဲၤတလိၤ တဟဲမၤတၢ်မၤယၤဒီး တလိၣ်ဘျၢထံမ့မ့ၢ်ယၤဂၤ ခီဖျိယဟဲမၤတၢ်ဖံးဒီး ယဘၣ်ဒိးဘျၢထံမး ယတူၢ်ဘၣ်လၢတၢ်ဝံတၢ်ယိးလၢယလိၤမး. ဘၣ်ဆၣ်သနာ်က့ တုၤမ့ၢ်လၢယသ့ၣ်နီၣ်ထီၣ်ယတၢ်ထုကဖၣ်လၢယအိၣ်လၢ12 တီၤတခါန့ၣ်ဒီး အဝဲကဲထီၣ်တၢ်ထူၣ်ဖျဲးတခါလၢယဂီၢ် ကဲထီၣ်တၢ်သဘျ့လၢယဂီၢ် ဒီးယစူၢ်တၢ်နာ်တၢ် ယဘူၣ်တၢ်ဘါတၢ်န့ၣ်န့ၣ် တၢ်ကီတၢ်ခဲလၢယဂီၢ်တအိၣ်လၢၤဘၣ်မး. အဝဲန့ၣ်မ့ၢ်ဝဲဒၣ် ယကဲထီၣ်ပှၤခရံာ်ဖိအဂ့ၢ်အကျိၤန့ၣ်လီၤ. အဃိဒီးပသ့ၣ်ညါလၢပဝဲဒၣ် ပှၤခရံာ်ဖိတဂၤဘၣ်တဂၤ ပကဲထီၣ်ခရံာ်ဖိန့ၣ် လီၤဆီလိာ်အသး, ဒီးပှၤတနီၤန့ၣ်ကဲထီၣ်ခရံာ်ဖိခီဖျိလၢ အဝဲအမိၢ်ပၢ်ကဲခရံာ်ဖိအဃိ ဒီးဂ့ၤလီၤ. ဒီးပှၤတနီၤကဲထီၣ်ခရံာ်ဖိခီဖျိလၢပှၤမၢဆူၣ်အီၤ ဒီးဂ့ၤလီၤ. ဒီးပှၤတနီၤကဲထီၣ်ခရံာ်ဖိခီဖျိလၢအဝဲထီၣ်ဖိန့ၢ်မါ ထီၣ်ပှၤလီၤဖးဒီးအဂ့ၤလီၤ. တမ့ၢ်တၢ်အရ့ဒိၣ်တၢ်သ့ၣ်တဖၣ်ခဲလၢာ်န့ၣ်အဂ့ၤလီၤ. ဘၣ်ဆၣ်သနာ်က့တဘၣ်ကတၢၢ်ဖဲန့ၣ် မ့ၢ်တၢ်လၢအရ့ဒိၣ်တခါမး ပအဲၣ်ဒိးဟ့ၣ်ဂံၢ်ဘါလိာ်အသးန့ၣ် ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံ ပဒိးဆူၣ်ဒိးဘျၢဝံၤအလီၢ်ခံန့ၣ်န့ၣ် တၢ်အရ့ဒိၣ်ကတၢၢ်တခါန့ၣ်န့ၣ် ပဖးလံာ်မ့ၢ်ဘၣ်, ပဖးပှၤကညီအကျိာ်မ့ၢ်ဘၣ်န့ၣ်နီၤ, ပဖးပကျိာ်မ့ၢ်ဘၣ်န့ၣ် မ်ပကျဲးစၢးဖးလံာ်စီဆှံ, အဝဲမ့ၢ်တၢ်လၢအရ့ဒိၣ်. ဖဲန့ၣ်ပဖးလံာ်စီဆှံမ့ၢ်တဘၣ်ဘၣ်ဖုးအီၤန့ၣ်န့ၣ် မ်ပကထီၣ်သရိာ်စိမိၤ, ဖဲတၢ်သ့တၢ်ဘၣ်ဖဲလၢပအိၣ်ဆူၣ်အိၣ်ချ့န့ၣ် မ်ပကလဲၤထီၣ်သရိာ်စိမိၤ ဒိကနူာ်ဒိကနၣ်တၢ်, ဒိကနၣ်သရၣ်သမါတၢ်ဟ့ၣ်ကူၣ်ဟ့ၣ်ဖးတၢ်ထုးစုနဲၣ်ကျဲ, ဒီးသရိာ်စိမိၤ လၢပတၢ်လီၢ်တၢ်ကျဲလၢပအိၣ်ပန့ၣ် မ့ၢ်တအိၣ်ဘူးဘၣ်ဖုးဒီးပှၤဟီန့ၣ် မ်ပကလဲၤလၢသဝီအဂၤ တၢ်လီၢ်လၢအဂၤလၢအဘူးတခါခါ ဒီးပကလဲၤဘူၣ်လဲၤဘါ ပကရ့လိာ်မုာ်လိာ်ပသးဒ်န့ၣ်, ပမ့ၢ်တမၤဒ်န့ၣ်န့ၣ် ပတၢ်သ့ၣ်ညါကစၢ်ယွၤမ့ၢ်ဂ့ၤ, ပတၢ်အဲၣ်ကစၢ်ယွၤမ့ၢ်ဂ့ၤ, ပတၢ်စူၢ်တၢ်နာ်န့ၣ် ပတဲယၤလၢအဝဲတဒိၣ်ထီၣ်ဘၣ်မ့ၢ်နီၤ, ဒီးပတဒိးန့ၢ်တၢ်သးမံဘၣ်. အဃိဒီး ဒ်ယတဲတ့ၢ်အသိးဒီး ယၤန့ၣ် ယစံးဘျုးကစၢ်ယွၤဒိၣ်မးလၢ ဖဲလၢယဒိးဆူၣ်ဒိးဘျၢ ယအိၣ်ဖျဲၣ်ဒၣ်က့ၤ 21 စုဝံၤအလီၢ်ခံန့ၣ် ယအိၣ်ဘၣ်ဒီးသရၣ်သမါလၢအဲၣ်ထူအဲၣ်ယွၤ ဒီးယအိၣ်ဘၣ်ဒီးသမူသကိးလၢအဲၣ်ထူအဲၣ်ယွၤ, အဃိန့ၣ်မ့ၢ်တၢ်ဂ့ၤ. ဒီးပအိၣ်ဖဲန့ၣ်န့ၣ် ပမ့ၢ်တဲပအိၣ်လၢဒဲကဝီၤန့ၣ် ပဘၣ်ဖးလံာ်စီဆှံလီၤ. ပအိၣ်လၢဟံၣ်ဒွဲပဘၣ်ဖးလံာ်စီဆှံ, ဒီးယၤန့ၣ်တသ့ဖဲအသ့န့ၣ် ယဖးလံာ်စီဆှံလီၤ. ယဖးလံာ်စီဆှံကိးဂီၤဒဲးကိးဟါဒဲးလီၤ. ပမ့ၢ်တဲလိၤလိၤန့ၣ် တနံၤယဖးလံာ်စီဆှံဝဲ တဝီခံဝီသၢဝီ, ဒီးယကျဲးစၢးမၤလိအီၤ တမ့ၢ်ထဲလၢယဖးယန့ၣ်ဘၣ်, ယကျဲးစၢးမၤလိစ့ၢ်ကီးလၢယနီၢ်ကစၢ်, ဒီးယမၤ ယမ့ၢ်တနၢ်ပၢၢ်အခီပညီန့ၣ် ယလဲၤဆူသရၣ်သမါသ့ၣ်တဖၣ်အအိၣ်, ဒ်သိးတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤလၢယသ့ၣ်ညါလၢနီၢ်သူၣ်နီၢ်သးလၢအနၢ်ပၢၢ်လံာ်စီဆှံသ့ၣ်တဖၣ်, ပှၤဖျိဒီးလံာ်စီဆှံကၠိသ့ၣ်တဖၣ်, ယလဲၤလၢအအိၣ်ဒီးယသံကွၢ်အီၤ, ယမၤအီၤဒ်န့ၣ်. ဘၣ်မနုၤဃိပအိၣ်လၢပန့ၣ်အီၤဒီး internet တအိၣ်ဘၣ်တၢ်တအိၣ်နီတမံၤအဃိန့ၣ် ဝဲဒၣ်မ့ၢ်ဝဲဒၣ်ကျဲတဘိလၢယမၤလိလံာ်စီဆှံ, ဒီးတုၤမ့ၢ်ယဟဲဝဲဒၣ်ဆူ အဝဲကီၢ်ချၢဘၣ်န့ၣ် ဖဲပအိၣ်လၢထံတဘ့ၣ်ညါအံၤ လၢထံချၢကီၢ်ချၢဘၣ်န့ၣ် ပမ့ၢ်တဲတမး internet အိၣ်တၢ်ပီးတၢ်လီအိၣ်အဃိဒီး ပဖးလံာ်စီဆှံ ဒီးပမ့ၢ်တနၢ်ပၢၢ်ဒီး ပကွၢ်ဃုအခီပညီဖဲန့ၣ် လၢလံာ်စီဆှံလၢ internet အပူၤမ့ၢ်ဂ့ၤ, ပကိးဝဲဒၣ် phone လၢပသရၣ်သရၣ်အအိၣ် ပှၤလၢပသ့ၣ်ညါအီၤသ့ၣ်တဖၣ်အအိၣ်, ဒီးယမၤလိလံာ်စီဆှံဒ်န့ၣ်, ဒီးယၤန့ၣ် ပမ့ၢ်တဲလၢကျဲအသီတဘိန့ၣ် ယတထီၣ်မၤလိဘၣ်လံာ်စီဆှံလၢအနံၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့တၢ်လၢယတဲန့ၣ် ယမၤလိဘၣ်လံာ်စီဆှံလၢ 3 နွံ, ဒီးဝံၤလီၢ်ခံန့ၣ် အါတက့ၢ်န့ၣ် လံာ်စီဆှံလၢယမၤလိန့ၣ် ပကိးလၢ personal ယနီၢ်ကစၢ်လီၤမး, ယဖးလၢယနီၢ်ကစၢ်, ယဃုသ့ၣ်ညါလၢယနီၢ်ကစၢ်, ဒီးယဘါထုကဖၣ်, ဒီးယမ့ၢ်တနၢ်ပၢၢ်ဒီးယဘါထုကဖၣ်လၢကစၢ်ယွၤ, မ့တမ့ၢ်ယဃ့လၢသရၣ်, ယဃုတၢ်နၢ်ပၢၢ်, ယဃ့လၢသရၣ်တဂၤကတဲဘၣ်ယၤ, အဝဲန့ၣ်မ့ၢ်ကျဲလၢယမၤလိလံာ်စီဆှံန့ၣ်လီၤ. အဃိဒီးတနံၤညါအံၤန့ၣ် မ့ၢ်ဝဲဒၣ်တၢ်လၢပအဲၣ်ဒိးဒုးသ့ၣ်ညါလီၤပသး တၢ်ဂ့ၢ်လၢယကဲထီၣ်ပှၤခရံာ်ဖိဒ်လဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်လၢယကဲထီၣ်ခရံာ်ဖိအဂ့ၢ်အကျိၤန့ၣ်လီၤ. အဃိဒီးတုၤဒၣ်လဲာ်ခဲအံၤန့ၣ် ယပုၢ်ယဝဲၢ်သ့ၣ်တဖၣ်န့ၣ် တကဲပှၤခရံာ်ဖိနီတဂၤဒံးဘၣ်. ယဘူးယတံၢ်သ့ၣ်တဖၣ်န့ၣ် အါတက့ၢ်တမ့ၢ်ပှၤခရံာ်ဖိဘၣ်. အဃိဒီးသုဝဲဒၣ်ပှၤလၢအကွၢ်တၢ် ပှၤလၢအနၢ်ဟူသ့ၣ်တဖၣ် သုဘါထုကဖၣ်လၢယပုၢ်ယဝဲၢ်အဂီၢ်သ့ၣ်တဖၣ်သ့စ့ၢ်ကီးန့ၣ်လီၤ. ဒီးယဘါထုကဖၣ်တ့ၢ်လံအဝဲ ယဘါထုကဖၣ်တ့ၢ်လံလၢအဝဲသ့ၣ်အဂီၢ် ဖဲလၢယဒိးဆူၣ်ဒိးဘျၢယအိၣ်ဖျဲၣ် 21 စုဝံၤလၢ 2007 န့ၣ် တုၤခဲအံၤယဘါထုကဖၣ်အဖၢဒၣ်လီၤ. ဒီးယပာ်လီၤယသးလၢယကဆဲးဘါထုကဖၣ်ဒ်လၢအဝဲသ့ၣ်အဂီၢ်မ့ၢ်နီၤ. အဃိဒီးအဝဲအံၤ ယစံးဘျုးဘၣ်သုဝဲဒၣ်ကိးနီၢ်ဂၤဒဲး ယွၤဖိမုၣ်ဖိခွါ လၢသုကွၢ်ဝဲဒၣ်ယတၢ်အုၣ်သးတခါအံၤ, ဒီးသုကွၢ်ဝဲဒၣ်တၢ်ဂ့ၢ်လၢ ယကဲထီၣ်ပှၤခရံာ်ဖိဒ်လဲၣ်အဂ့ၢ်အကျိၤတခါအံၤ, ဒီးယဆၢမုၢ်လၢ်, ဒီးပဆၢမုၢ်လၢ်သကိးလၢ ပကဲထီၣ်ခရံာ်ဖိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ပညိၣ်တၢ်ဃ့ၢ်ဆူမဲာ်ညါန့ၣ် ပကအဲၣ်ကစၢ်ယွၤ, ပကဖးကစၢ်ယွၤကလုၢ်ကထါ, ပကလဲၤဆူညါ, ပကဒိၣ်ထီၣ်ထီထီၣ်န့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါလိာ်သးလၢ မုၢ်နံၤဒီးကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤသုကိးနီၢ်ဂၤဒဲးတက့ၢ်.